ဂီၤနံၤဟါနၤလၢအဂ့ၤ, ဒုးသ့ၣ်ညါသုတၢ်ကစီၣ်တခါခံခါ, တၢ်ကစီၣ်တၢတခါ ဘၣ်ဃးဒီး PDF လၢအဝဲ မကွေးတိုင်း စစ်ကိုင်းတိုင်း လၢန့ၣ်တဖၣ်န့ၣ်နီၤ, အဝဲတၢ်ကစီၣ်တၢတခါ တၢ်ကစီၣ်ခံခါတခါန့ၣ် လၢသုးက့ယဲၢ်ပူၤသုးမီၤစိရိၤဟဲတ့ၢ်လီၤမ့ၣ်ပိၢ်, ပကလဲၤလၢတၢ်ကစီၣ်ခီၣ်ထံးတခါလၢအမ့ၢ်ဝဲဒၣ် PDF လၢမကွေးတိုင်း စစ်ကိုင်းတိုင်း တကပၤန့ၣ်နီၤ, အဝဲ PDF သ့ၣ်တဖၣ်န့ၣ် ခီဖျိလၢအဝဲသ့ၣ်ပာ်ဖှိၣ်ထီၣ်အသးဒီးကိးဝဲဒၣ်လၢ PDF တဘျုးကလုာ်ညါမ့ၢ်နီၤ, ပာ်ဖှိၣ်အသးခဲလၢာ် 12 ဖုတဲဝဲဒၣ်, ပာ်ဖှိၣ်အသးခဲလၢာ် 12 ဖုလၢတလါတီၢ်ပူၤန့ၣ် အဝဲသ့ၣ်ဒုးတပျုာ်ဝဲဒၣ်သုးမီၤစိရိၤဒီးသုးမီၤစိရိၤတူၢ်ဝဲတန့ၢ်ဘၣ်ဒီး အဝဲသ့ၣ်သုးမီၤစိရိၤဂုၤက့ၤခံန့ၣ်လီၤ. လၢသုးမီၤစိရိၤဂုၤက့ၤခံဘျီန့ၣ် အဝဲသ့ၣ်တဖၣ်ဟဲက့ၤနုာ်လီၤဝဲဆူ အဝဲသဝီသ့ၣ်တဖၣ်အပူၤဖဲတၢ်လီၢ်ဖဲန့ၣ်, ဒီးဖဲန့ၣ်န့ၣ် ဒူသဝီဖိလၢအကထိသ့ၣ်တဖၣ်တူၢ်လိာ်ခီၣ်ဆၢအီၤ, ဒီးဟံၣ်လါဟံၣ်ကပီၤလၢဖီကွီၤသ့ၣ်တဖၣ် တူၢ်လိာ်မုာ်ခီၣ်ဆၢအီၤန့ၣ်လီၤ. ဒီး PDF လၢတၢ်ဒုးတလါတီၢ်ပူၤန့ၣ် သုးမီၤစိရိၤသံဝဲဒၣ်အဂၤ 50 ဘျဲၣ်, ဒီးမ့မ့ၢ်လၢ PDF သ့ၣ်တဖၣ်ဘၣ်ဒိဒီးသံကွံာ်အဂၤ 10 ကပီၤပာ်က့ၤ, အဃိသတးဒီး အဝဲသုးမီၤစိရိၤသ့ၣ်တဖၣ်တူၢ်ဝဲဒၣ်တန့ၢ်လၢၤဘၣ်ဒီး အဝဲသ့ၣ်တဖၣ်ဂုၤက့ၤဝဲခံန့ၣ်လီၤ. ဒီးကိးနံၤဒဲးန့ၣ် တၢ်ဒုးသ့ၣ်တဖၣ်ကဲထီၣ်ဒံးဝဲ, လီၤဆီဒၣ်တၢ်ဖဲ 12 သီအနံၤန့ၣ် အဝဲ PDF သ့ၣ်တဖၣ်ပာ်ဖှိၣ်အသးဒီးဟဲက့ၤနုာ်လီၤဆူတၢ်လီၢ်ဝဲန့ၣ် ဟဲက့ၤ control ဝဲဒၣ်, ဟဲက့ၤပၢဝဲဒၣ်တၢ်လီၢ်ဖဲန့ၣ်ဘျီန့ၣ် ဒူဖိသဝီဖိ ထံဖိကီၢ်ဖိသ့ၣ်တဖၣ်တူၢ်လိာ်မုာ်ခီၣ်ဆၢအီၤဒီးတၢ်အီၣ်တၢ်အီ ဒီး အဝဲ ဖီကွီၤ ခီပညီတူၢ်လိာ်မုာ်ခီၣ်ဆၢအီၤလၢလၢပှဲၤပှဲၤန့ၣ်လီၤ. ခီပညီဒ်သိး ပှၤဟဲအုၣ်က့ၤခီၣ်က့ၤဟဲက့ၤတုၤလံအဃိသတးဒီး အဝဲသ့ၣ် အဝဲတူၢ်လိာ်မုာ်ခီၣ်ဆၢဝဲဒၣ် PDF သ့ၣ်တဖၣ်န့ၣ်လီၤ. အဃိသတးဒီး ပဝဲ ကညီ ဖီၣ်စုကဝဲၤသ့ၣ်တဖၣ်စ့ၢ်ကီး ပမ့ၢ်ဃူမ့ၢ်ဖိးဒ်သိး ပမ့ၢ်ဃူမ့ၢ်ဖိးဒ်န့ၣ်န့ၣ် ပကီၢ်သူလ့ၤအံၤန့ၣ် ပဒုးအီၤ ကန့ၢ်ညီညီဒၣ်လီၤ. ဘၣ်မနုၤအဃိလဲၣ် သုးမီၤစိရိၤသ့ၣ်တဖၣ်န့ၣ် အသုးအသးသဟီၣ်တအိၣ်လၢၤဘၣ် အိၣ်ဒၣ်မၤနၢၤဝဲလၢကဘီယူၤတခါလီၤ. အဃိသတးဒီး အဝဲ လီၤဆီဒၣ်တၢ်ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်ခဲလၢာ်ခဲဆ့န့ၣ် အရ့ဒိၣ်လံအဆၢကတီၢ်ဘၣ်လံကဘၣ်ပာ်ဃူပာ်ဖိးလိာ်သးဒုးလီၤပှီၢ်သကိးသုးမီၤစိရိၤန့ၣ်လီၤ. သုးမီၤစိရိၤတဖုအံၤန့ၣ် ခီဖျိလၢ အဝဲ ပှၤတအဲၣ်အီၤနီတဂၤလၢၤဘၣ်လၢဟီၣ်ခိၣ်ချၢနီၤ ခီပညီစံးန့ၣ် ခီဖျိလၢမၤသံမၤဝီမၤဆူၣ်မၤစိးအီၤဒံးအဃိ ပှၤတတူၢ်လိာ်အီၤလၢဟီၣ်ခိၣ်ဒီတဖျၢၣ်ညါ. အဃိသတးဒီး ပဝဲ KNU ခိၣ်နၢ်မ့ၢ်ဂ့ၤ KNLA ခိၣ်နၢ်မ့ၢ်ဂ့ၤ KTLA ခိၣ်နၢ်မ့ၢ်ဂ့ၤ KNDO ခိၣ်နၢ်မ့ၢ်ဂ့ၤ ခဲလၢာ်ခဲဆ့ တၢ်ဆၢကတီၢ်ဘၣ်လၢပာ်ဃူပာ်ဖိးသး သုးမီၤစိရိၤန့ၣ် ပှၤတအဲၣ်အီၤနီတဂၤ နလဲၤမၤဘံဘူဒိးသးဒီးအီၤန့ၣ် အခီပညီတအိၣ်ဘၣ်. နဘံဘူဒိးသးဒီးန့ၣ် နကလီၤဘၣ် တၢ်ကီတၢ်ခဲဒၣ်ဝဲသ့ၣ်လီၤ. အဃိသတးန့ၣ် သုမုၢ်ကျိၤဝဲၤကွာ်လၢသုမၤတ့ၢ်ဒီးသုးမီၤစိရိၤသ့ၣ်တဖၣ်န့ၣ် သုမ့ၢ်ပာ်ကတီၢ်ကွံာ်အီၤခဲအံၤဒီး မၤက့ၤလၢတၢ်လဲၤထီၣ်လဲၤထီစံးတၢ်န့ၣ် ပတဲဒၣ်လၢဒုးသကိးက့ၤတုၤလၢကီၢ်သူလ့ၤမ့ၢ်န့ၢ်န့ၣ် သုအိးထီၣ်အဝဲမုၢ်ကျိၤဝဲၤကွာ်သ့အဘိဘိကပၤကပၤ ဒီးကျိၣ်စ့သ့ၣ်တဖၣ်လၢသုမ့ၢ်အိးထီၣ်လၢ အဝဲမုၢ်ကျိၤဝဲၤကွာ်န့ၣ် ခဲက့ၤဆူသုအိၣ်ခဲလၢာ်ခဲဆ့န့ၣ်လီၤ. မ့ၢ်ခဲန့ၣ် သုမၤသကိးဒီးသုးမီၤစိရိၤန့ၣ် အဝဲတၢ်ကျိၣ်စ့ဟဲနုာ်န့ၣ် အါတက့ၢ်နုာ်လီၤလၢသုးမီၤစိရိၤအပူၤလီၤ. ဟဲနုာ်လၢသုပူၤစှၤလီၤ သုန့ၢ်ဒၣ်လၢ နီၢ်တဂၤ တၢ်ဘၣ်ဘျုးန့ၣ်စှၤကီးန့ၣ်လီၤ. အဃိသတးဒီး လီၤဆီဒၣ်တၢ်ခိၣ်နၢ်သ့ၣ်တဖၣ် ပကပာ်သူၣ်ပာ်သး ဒီးပကဂဲၤဆၢထၢၣ်က့ၤလၢ ပထံဖိကီၢ်ဖိကမျၢၢ်ခၢၣ်စး ဒီးပကဒုးန့ၢ်သကိးက့ၤ ပကီၢ်သူလ့ၤ ဒီးမၤသကိးက့ၤတၢ်ဒီး တုၤလၢပကီၢ်သူလ့ၤမ့ၢ်န့ၢ်ဒီး တၢ်ခဲလၢာ်ခဲဆ့န့ၣ် ပမၤဂ့ၤထီၣ်သ့ခဲလၢာ်ခဲဆ့န့ၣ်လီၤ. ပကီၢ်သူလ့ၤမ့ၢ်န့ၢ်လံန့ၣ် စံးတၢ်န့ၣ် ပကီၢ်သူလ့ၤ ကညီကီၢ်စဲၣ်အံၤန့ၣ် ဖးလဲၢ်ကံညါ, ပမ့ၢ်ပၢဘၣ်ထဲကီၢ်သူလ့ၤကညီကီၢ်စဲၣ်တဘ့ၣ်န့ၣ် တၢ်လဲၤထီၣ်လဲၤထီန့ၣ် ပအိၣ်ဒီးပဒိၣ်ပဒၣ်ပဝဲ ပအိၣ်ဒီးပသုးသံၣ်ဒၣ်ဝဲန့ၣ် နပၢအီၤန့ၣ် မၤလဲၤထီၣ်လဲၤထီသ့မျိုးမျိုးလီၤ. အိၣ်ဘၣ်လၢကီၢ်ဆၢ အိၣ်ဘၣ်လၢပီၣ်လဲၣ်နံၤအဃိသတးန့ၣ် တၢ်လၢဟဲနုာ်အကျိၤအကျဲအိၣ်အါမးလီၤ. အဃိသတးဒီးသုမ့ၢ်မၤသကိးဒီးဝဲသုအီၣ်ဘၣ်လၢအပျဲၢ် အဘျဲၣ်အစဲၣ်တကဲတမှဲၤလီၤ. သုမ့ၢ်မၤက့ၤလၢသုကစၢ်တၢ်န့ၣ် သုအီၣ်ဘၣ် လၢလၢပှဲၤပှဲၤကယဲၢ်မံၤန့ၣ် သုအီၣ်ဘၣ်ခဲလၢာ်န့ၣ်လီၤ. ဒီးတၢ်ကစီၣ်ခံခါတခါန့ၣ်လၢ သုးက့ယဲၢ်တကပၤ လါ January 12 သီန့ၣ် သုးက့ယဲၢ်တကပၤ သုးမီၤစိရိၤဟဲတ့ၢ်လီၤဒီးဒၣ်မ့ၣ်ပိၢ်တဘျီ ဒီးတ့ၢ်လီၤပှဲၤဖျၢၣ်လဲၣ် ခံဖျၢၣ်သၢဖျၢၣ် လွံၢ်ဖျၢၣ်ယဲၢ်ဖျၢၣ်ဂီၢ်သ့ၣ်ညါဘၣ်. တဲဝဲဒ်န့ၣ်ဒီး ပှၤဒူဖိသဝီဖိဘၣ်သံဝဲတဂၤဒီးဘၣ်ဒိဝဲဒၣ်နွံဂၤန့ၣ်လီၤ. အဃိသတးဒီး သုးမီၤစိရိၤန့ၣ်ခဲအံၤန့ၣ် အဝဲကြေညာစ့ၢ်ကီးဝဲလၢ အမ့ၢ်အီၤလဲၤဟ့ၣ်လီၤလၢကသူအါထီၣ်ဝဲဒၣ်ကဘီယူၤ လၢတၢ်မၤဒၢးထံဖိကီၢ်ဖိမ့ၢ်ဂ့ၤ ကလုာ်ဒူၣ်မ့ၢ်ဂ့ၤ ကလုာ်ဒူၣ်ဖီၣ်စုကဝဲၤမ့ၢ်ဂ့ၤ သ့ၣ်တဖၣ်ခဲလၢာ်ခဲဆ့ PDF မ့ၢ်ဂ့ၤန့ၣ်လီၤ. အဃိန့ၣ် ထီဘိအိၣ်ဒီးတၢ်ပလီၢ်သး ဒီးသုးမီၤစိရိၤကသူအါထီၣ်ကဘီယူၤလီၤ. ဘၣ်မနုၤဃိလဲၣ် အဝဲသူဝဲလၢအဂၤဂံၢ်ဘါလၢအဂၤသူဝဲတသ့လၢၤဘၣ် လၢအသုးဂံၢ်ဘါအီၤဒီး သးသီၣ်လီၤစၢ်လံ အိၣ်ဒီးလၢကဘီယူၤတခါလၢ အဝဲ ကသူဝဲဒၣ်ကမၤနၢၤမၤပျံၤဝဲဒၣ် ဒူဖိသဝီဖိမ့ၢ်ဂ့ၤ ကမၤပျံၤမၤဖုးဝဲမ့ၢ်ဂ့ၤ ကမၤဒၢးဝဲဒၣ် ကလုာ်ဒူၣ်ဖီၣ်စုကဝဲၤမ့ၢ်ဂ့ၤ PDF မ့ၢ်ဂ့ၤသ့ၣ်တဖၣ်န့ၣ် အဝဲသ့ၣ်တဲဝဲလၢ ပှၤလၢအထီဒါခဲလၢာ်ခဲဆ့ကမၤဒၢးဝဲလၢ ကမၤဆူၣ်ထီၣ်ဝဲဒီးကမၤဒၢး အါထီၣ်ဝဲလၢကဘီယူၤန့ၣ်လီၤ. အဃိသတးဒီးအိၣ်ဒီးတၢ်ပလီၢ်တက့ၢ်. မ်ယွၤဆိၣ်ဂ့ၤသုကိးဒီးနဂၤဒဲးတက့ၢ်. တၢ်ဘျုး.